ကဲ ဒီပုၢ်ဝဲၢ်နီၤ, တနံၤအံၤယဟဲဒိးထိၣ်လၢယကိးတဂၤ ယကွဲအီၤနီၤ, အဝဲဒၣ် ပကဟဲကွၢ်ဝဲထံဖိကျိတဘိအံၤ မၢထိၣ်အိၣ်တအိၣ်နီၤ, ယဆိကမိၣ်ဒီးထိၣ်ဒုးကအိၣ်မးနီၤ, ဝဲဒီးယူၤဖျါလံ, ဝဲဒီးအဝဲဘ့ၣ်လူၤဖီၣ်ခံ, အဝဲန့ၣ်အိၣ်လဲၤချၢၣ်တခိၣ်ဖဲဒီပုၢ်ဝဲၢ်, အဝဲဒၣ်ဘၣ်ဒီးယဆိကမိၣ်ဒီး ထိၣ်ဒုးအီၣ်ချၢၣ်သၣ်ဝံၤဒီး အကဘၣ်လဲၤအီထံမး, အလဲၤအီထံဒုးလဲၤကွၢ်ကွၢ် တမ့ၢ်အလီၢ်လီၤတလီၤဘၣ်နီၤ, ယဆိကမိၣ်အခိၣ်တိစီနိအကဟဲ စီနိတၢ်တကိးညါတၢ်တချုးအီၤနီၤ, ဘၣ်ဒီးအကလဲၤအီၣ်ပာ်က့ၣ်စုဧါ, တဲတဲဃီန့ၣ် အကွဲးယၤ ယဆိကမိၣ်တၢ်ယံာ်တၢ်ယီၢ်ဒုးပှၤ ယလဲၤတမုာ်ယဲဘၣ်, အဝဲဒၣ် ယကဟဲဒိးလၢထိၣ်ဝဲ ဆိကမိၣ်လံတကိးခံဂၤဒီး ကလဲၤထီၣ်ကွၢ်အလီၢ်ကဲ, ထိၣ်လီၤတလီၤဒီး ပကလဲၤကွၢ်ဟဲကတီၤဒီး နဲၣ်ဘၣ် ဒီပုၢ်ဝဲၢ်, မ့ၢ်ဂီၤန့ၣ်, လၢမ့ၢ်ဂီၤန့ၣ် အဝဲဒၣ်ဖးဃုထံထံကျိလၢမ့ၢ်ဘိန့ၣ် ကဲဒၣ်အလီၢ်တက့ၢ်ဘၣ်. ဟဲတၢ်ဘိဒုးလီၤဒုးကလီၤတနီၤမးလီၤအါလီၤကးတဲတဘၣ်ယဲဘၣ်နီၤ. အခါအံၤပဟဲထီၣ်ကွၢ်စးထီၣ်ဘၣ်ဝဲ, အဝဲဒၣ်ခံဘ့ၣ်သၢဘ့ၣ်လီၤလၢန့ၣ်တမီၢ်န့ၣ်, အဝဲဒၣ် အဘၣ်အဘၣ်သၢဘ့ၣ်လံဒီပုၢ်ဝဲၢ်နီၤ. အဝဲဒၣ် နသ့ၣ်တုၤန့ၣ်ကညါဃီဒီး ပကဒုးနဲၣ်က့ၤလၢပဒီဝံၤလီၤနီၤဒီပုၢ်ဝဲၢ်. ပကွၢ်က့ၤလၢပဒီဝံၤလီၤ. အဝဲ ထဲးထိၣ်ဆူၣ်နီၤ, ထဲးထိၣ်ဆူၣ် OK ထဲးထိၣ်ဆူၣ်ဝဲ, နသ့ၣ်န့ၣ် အဝဲဒၣ် ယတကိးဖိသၣ်တဂၤအံၤ, ယကသံကွၢ်တၢ်မ့ၢ်ဝဲ တၢ်လဲၤခီဖျိအါယဲမး, လၢညါလၢညါန့ၣ် မ့ၢ်တၢ်လဲၤခီဖျိမၤသးယဲလဲၣ် ယလၢမုၢ်ခိၣ်မုၢ်ကနီၤတိဝဲဝဲဒံးဒၣ်, မ့ၢ်အမသီၣ်ကထီန့ၣ်ယၤ ယဆိကမိၣ်ယဒုးဒၣ်တၢ်အခါတၢ်အါန့ၣ်လၢညါဒီး လၢညါပဝဲဒၣ်ပစိၤခါန့ၣ် အိၣ်စှၤယဲနီၤ ဒီပုၢ်ဝဲၢ်နီၤ, ဘၣ်ဃးလၢမုၢ်ခိၣ်မုၢ်ကနီၤဖိအိၣ်အါန့ၣ် တၢ်လၢညါတၢ်တမံၤ, တၢ်ဘၣ်ဒီးအခါအံၤဘၣ်, နသ့ၣ်အခါဒ်မဲာ်သ့ၣ်မးန့ၣ် တဲနၤ, အဝဲဒၣ် တကိးသ့ၣ်, ယမိၢ်သးလီၤဖိသၣ်ဂၤတဝီဒီး အဘၣ်မနုၤဃိ ယမိၢ်သးလီၤဖိသၣ်န့ၣ်, အဝဲ တၢ်အီၣ်ဒီးအါအါ ကူကၤဒ်ကဂ့ၤကၢဒီးပီပီခါဘျီန့ၣ်, ပဝဲဒၣ်ပထီၣ်ကၠိခါန့ၣ် တဲနၤ, ယမိၢ်ပှၤဖျီၣ်ခံဝါဝါဘ့ၣ်န့ၣ် အကဲဒၣ်ပှၤဘီလံကးဝဲဒၣ်ကွဲဘီလံကးန့ၣ် ပှၤဟ့ၣ်, ဒ်သိးပှၤဟ့ၣ်လီၤဝဲ ပှၤသွဲလီၤဝဲ ဒ်သိးပှၤသူလီၤဝဲဒၣ်န့ၣ်, ပမိၢ်ဆါဝဲဒၣ်ပနီၢ်က့ ဆါဝဲန့ၣ် က့ကၤဝါတဘ့ၣ်တၢ်ပှ့ၤတန့ၢ်, အဃိသတးန့ၣ် ယမိၢ်သးလီၤဖိသၣ်ယဲနီၤ ခါဘျီန့ၣ်, လၢညါပဝဲဒၣ်ပကထီၣ်ကၠိ ပထီၣ်ကၠိခါန့ၣ် တဘၣ်န့ၣ် ဘၣ်ဟီတပျၢ် ဖိသၣ်အခါန့ၣ်ဟ့ၣ်လီၤတဘၣ်ဒီးအါ, ဘၣ်ဃးအဝဲတခါလီၤခီၣ်လီၤဝဲ ကအိၣ်ဒၢးပူၤဒီနံၤကျၢၤ, ယဲၢ်ဘး, ယဲၢ်ဘး အခါလၢ 20 ဒံးဘၣ်ဂၤနီၤ, နသ့ၣ်ယဲဒၣ်န့ၣ် တဂီၤယဲၢ်ဘး တဂီၤယဲၢ်ဘးလီၤခီယီန့ၣ်ပှၤ, တၢ်အဂၤအလိၣ်ယၤန့ၣ် နဆဲးထီၣ်ကွၢ်, အဝဲဒၣ် တနံၤန့ၣ် 20 ယီၤ, မ့ၢ်ဧါ, တနံၤ 20 တလါန့ၣ်စၢ်လဲၣ် တလါခံပီၢ်, အန့ၣ် မ့ၢ်ယၤ, မ့ၢ်ဧါ, မ့ၢ်ဧါ တလါခံပီၢ် မ့ၢ်ဧါ တၢ်မ့ၢ်ထံ, တလါခံမၢဝဲ, တလါခံမၢဝဲ, တလါန့ၣ်ဃုပီၢ်နီၤ, တၢ်ပအိၣ်အသး 30 ဒီးမ့ၢ်ဧါ, တလါဃုပီၢ်န့ၣ် တၢ်ပအိၣ်ဒၣ်ဖဲဃီန့ၣ်, တၢ်မၤဃီဒီး အအိၣ်က့ၤတအိၣ်ဘၣ်ယဲ, အမ့ၢ်အိၣ်ဒီးအိၣ်တအိၣ်ဘၣ်ဒီး အိၣ်ဟးဒီးထိၣ်ယဲ, အိၣ်ဒီးအိၣ်ဒီးထိၣ်ယဲ, အကန့ၣ်လီၤ ယအဲၣ်ဒိးသ့ၣ်ညါ လၢညါခါန့ၣ်မူ, ယနၢ်ဟူလၢပှၤတဲဝဲမးနီၤ, နအဲၣ်လၢနမါန့ၣ် နမါန့ၣ် နဟးက့ၤကိးတဘူၣ်ဝဲလၢ နဟးက့ၤပိာ်က့ၤအမ့ၢ်ယၤ, မ့ၢ်မး, နၢ်ဟူပှၤတဲဝဲ, ဟးက့ၤပိာ်မ့ၢ်က့ၤ, ဟးက့ၤပိာ် နပာ်တ့ၢ်ဖဲကိးဒၣ်ခဲငါခံန့ၣ်မးအမ့ၢ်ယၤန့ၣ်, ဒီးမ့ၢ်လဲၤလၢဝဲဟ့ၣ်အလဲၤတဘူၣ်လၢၤ, အလဲၤတဘူၣ်န့ၣ်တဲဝဲ, မ့ၢ်ဝဲလဲၣ်, မ့ၢ်ဝဲ, အဝဲအခီပညီန့ၣ် အမဲာ်ဆှး, ပိာ်နခံဘူၣ်ဧါ, တဘူၣ်ဘၣ်အိၣ်ဝဲယၤန့ၣ်မး, အိၣ်ယၤန့ၣ် နဲဒၣ်ဃီဒီး နပာ်တ့ၢ်ဒီနံၤမ့ၢ်ဝဲလဲၣ်န့ၣ်, ဒီနံၤဝဲတတၢ်လၢ တတၢ်လၢ, ယဆိကမိၣ်ပာ်ဒီနံၤဒီး မွဲဒီးအိၣ်ဖဲန့ၣ်န့ၣ် မၤဘၣ်ဝဲလၢ ယပာ်စံၣ်ကၠီကျီမး အဝဲ နက့ၤဒၣ်န့ၣ် အခိၣ်တိ အခီၣ်ထံးခီၣ်ဘိန့ၣ် အစးထီၣ်ယဲလဲၣ် နအိၣ်လၢဘီကီးနီၤ, မ့ၢ်ဧါ, နအိၣ်လၢဘီကီးန့ၣ် အဝဲ အလဲၤဆိနအိၣ်မ့ၢ်နလဲၤဆိအိၣ်လဲၣ်, အဝဲဒၣ်ပိာ်မုၣ်လဲၤလၢအိၣ်လဲၤလဲၤ, ပိာ်မုၣ်လဲၤနအိၣ်လဲၤလီၤ, မ့ၢ်ဧါ မ့ၢ်လဲၣ်, အဒိၣ်တၢ်ပိာ်ခွါ လဲၤယၤတလီၤဆီဒိၣ်ဒိၣ်တဲနီၤ, ပိာ်မုၣ်န့ၣ် အမဲာ်လူၤပှၤတဲနၤ ပှၤတဲတၢ်တမုာ်, ယဒၣ်သ့ၣ်လၢညါန့ၣ် ကန့ၣ်ယဲလီၤ, ပိာ်မုၣ်လူၤပှၤတၢ်မ့ၢ်ဒိၣ်တၢ်ပိာ်ခွါဒီး နမ့ၢ်တအီၣ်ဘီၣ်သိၣ်မး ဘီၣ်သိၣ်အီၣ်တဘူၣ်ဘၣ် မဲာ်သၣ်ဖးညါအခါအံၤန့ၣ်, မ့ၢ်မုၣ်နီၤဖိလၢညါလူၤယဲ တၢ်မ့ၢ်အခါဒုးမၤတက့ၢ်, လၢပလဲၤပာ်ဟံၣ်လံလၢဆွံၣ်ကလူၤဝၤအိၣ်ထံၣ်ဒံး, ဒ်သိးလၢသ့ၣ်ဘၣ်ဖိအဒိၣ်အသီမးနီၤ, တဲလိၤလိၤန့ၣ် လၢညါန့ၣ် တချုးလၢနန့ၢ်လၢနမါဒံး အခါတဂၤဝဲန့ၣ် နအီၣ်ဒိးယဲၢ်ဘျုးဂၤယဲ အိၣ်ဝဲတဂၤခံဂၤယဲမး, အိၣ်တဂၤခံယဲ, ပှဲၤဂၤလဲၣ် တဲတဲလၢလီၤတံၢ်န့ၣ်, ဘၣ်နီၣ်ဘၣ်လၢာ်လီၤ, နီၣ်ဘၣ်လၢာ်လီၤဘၣ်နီၤ, အဝဲဒၣ်မ့မ့ၢ်တၢ်မံၤန့ၣ် နဒီတဖၣ်န့ၣ် နန့ၣ် ဆဲးတိဒီးအတၢ်သုၣ်ဒၢဝဲနၤယၤ, မ့ၢ်ထီၣ်ကၠိခါ ကတိၤဘူၣ်ဝဲလဲၣ်. လၢထီၣ်ကၠိခါ, လၢထီၣ်ကၠိခါဒီး, လၢထီၣ်ကၠိခါနတဲအိၣ်ဘျုးဂၤ, လၢတထီၣ်ကၠိလီၤဘၣ်ခါမး, ထီၣ်ကၠိလီၤဘၣ်မၤလၢာ်, တထီၣ်ကၠိလီၤမၤလၢာ်ဘၣ်န့ၣ်, မ့ၢ်ဝဲလဲၣ်န့ၣ်, မ့ၢ်ဝဲသ့, တမိၣ်န့ၢ်ယၤဝဲဒဲး, တဲအိၣ်ဘျုးဂၤ, အန့ၣ်ပာ်ကတ့ၢ်ပာ်ကဲလၢနထီၣ်ကၠိခါလီၤန့ၣ်, လၢအဝဲ, နလဲၤအိၣ်ဘီကီး လၢအိၣ်ဘီကီးန့ၣ်, လၢအိၣ်ဘီကီးအိၣ်တဂၤခံဂၤယဲ, လၢယိၤမုၣ်မး နအီၣ်ဒီးဂၤယဲ, နီတဂၤဘၣ်, နီတဂၤဘၣ်, ပှၤကညီမုၣ်လဲၤလဲၤ, ပှၤကညီမုၣ်လဲၤလဲၤ, ပှၤမုၣ်ပၢ်ဘၣ်, ပှၤမုၣ်ပၢ်ဘၣ်, မ့ၢ်မုၣ်ကမဲဒီးပာ်ယမး, မုၣ်ကမဲပာ်ယဲ, ယၤ, အိၣ်အမတီၢ်တခီလီၤ, အမၤလၢမုၣ်ကမဲဒီး အဝဲဒၣ်, တကိးဧၢ, တဲ, လၢပိာ်မုၣ်န့ၣ်ပာ်နီတဂၤဘၣ်, ပာ်နီတဂၤဘၣ်, ဒီးနၢ်ဟူပရၢဝဲအကသါကသါသးလီၤန့ၣ် မ့ၢ်ပိာ်မုၣ်မ့ၢ်ပှၤကညီမုၣ်လဲၣ်နၤ, ပှၤကညီမုၣ်လီ ၤ, ပှၤကညီမုၣ်လီၤနၤ, မုၣ်ကမဲယလီၤတဂၤ, မုၣ်ကမဲန့ၣ်မၤဂ့ၤလီၤ, အမုၣ်ကမဲတဘ့ၣ်, အမုၣ်ပှၢ်ဒီးတဘ့ၣ်လီၤ, အဒ်သိးလိာ်သးလီၤနီၤ, တမ့ၢ်လၢအအိၣ်ခံဘ့ၣ်, အမုၣ်ကနီၤအိၣ်ခံဘ့ၣ်အိၣ်နီတဂၤဘၣ်, အအိၣ်တဘ့ၣ်ဒ်သိးလီၤ. အတလိၣ်နီတမံၤတၢ်လိၣ်န့ၣ် မုၣ်ကနီၤပှၢ်, နတဲန့ၣ်, အတၢ်သုဒီး နဆဲးတိၢ်လီၤယၤန့ၣ်, ဆဲးတိၢ်ဝဲလဲၣ်, မ့ၢ်လဲၣ်, ပှၤညီပှၤဒီး, ပှၤလိၤပှၤတီဒီး ဆဲးတိၢ်ကြီတၢ်ဘၣ်, မ့ၢ်ဝဲလဲၣ်န့ၣ် နမိၢ်န့ၣ်ယၤ, ပှၤမ့ၢ်လိၤပှၤဒီးအိၣ်အါဘၣ်န့ၣ် နဂၤနတဲတၢ်နတပျၢ်လံနၤန့ၣ်, အဝဲဒၣ်, အတၢ်သုဒီးန့ၣ် ခီယီန့ၣ် တမ့ၢ်အတၢ်နၢမွဲဒၢဖျၢၣ်ဒံးဘၣ်, ဖဲအတၢ်သုဒီးဒံးလီၤ, တၢ်သုဒီးဆဲးတိၢ်ဘၣ်, ဆဲးတိၢ်နီတဘၣ်, မ့ၢ်တၢ်နၢမွဲဒၢဒုးသ့, အိၣ်, မ့ၢ်တဲကဲနဒိးအါဘၣ်ဆၣ်ဒီး နကဲပှၤညီလၢအယိၤတီတဂၤ နမ့ၢ်သ့ၣ်ဒုး, သ့ၣ်ညါပှၤမ့ၢ်နၤ ယတထံၣ်န့ၣ်ယဘၣ်နၤမး, ယတထံၣ်ယဘၣ်နၤလီၤ မ့မ့ၢ်လၢ, ပှၤလၢအဂၤမ့ၢ်နၤနၤတနၤဝံၤလၢ ယဒၣ်ယကဘၣ်နၤမး တၢ်ယတထံၣ်က့ၤဒၣ်, အဝဲခီဖျိလၢပတနၤဘၣ်အဃိန့ၣ်, မ့ၢ်ဧါ, နၤဝဲ, နၤ, ဘၣ်နၤ, ဘၣ်နၤနီၤ, ယနၤ ယကဘၣ်နၤမး တၢ်ယတထံၣ်နၤဘျီန့ၣ်, အဝဲဒၣ် စးထီၣ်လၢနဟဲက့ၤကွဲ နမါဝံၤန့ၣ်, အဝဲဒၣ်လီၢ်ခံကတၢၢ်န့ၣ် ဘၣ်ယၤက့ၤဒံး လီၤဂာ်မးနကလဲၤဟးလၢကီၢ်ချၢအိၣ်က့ၤအံၤ, လၢကီၢ်ချၢန့ၣ်, ကီၢ်ချၢလဲၤမးလီၤ, သ့ၣ်ညါဘၣ်ယၤတၢ်တီန့ၣ် ကဲဒံးဘၣ်ယၤ, နမါအိၣ်လၢဒီး အီၣ်မ့ၤမ့ၤစုၣ်ထူဒီး အဝဲဒၣ်တၢ်ဘၣ်ဒိ အဝဲဒၣ်အသးပူၤကဲ ဘၣ်ယၤအိၣ်ဘျီမး, မ့ၢ်ဘၣ်နီၤ, မ့ၢ်ယၤန့ၣ်ဘၣ်ဘၣ်နီၤ, ပှၤဒူၣ်န့ၣ်ဟးတဲကြီလီၤ, မ့ၢ်ယၤန့ၣ်ပှၤတဲကြီပှၤဒူၣ်န့ၣ်, နပှၤဒူၣ်န့ၣ်အတဲတၢ်တဘၣ်ဒိၣ်ဒိၣ်ဘၣ်နီၤ, မ့ၢ်ယၤန့ၣ်ဒုး အဝဲဒၣ် တၢ်ကစီၣ်လၢအဟဲတဖၣ်န့ၣ်ဒုးမ့ၢ်ဒၣ်, မ့မ့ၢ်တၢ်မ့ၢ်န့ၣ် တမ့ၢ်တၢ်နီတမံၤတၢ်ကလီကလီလီၤနီၤ, မ့ၢ်ဂ့ၤန့ၣ် နဲဒၣ်ပှၤယိပှၤဘျၢလီၤ, ပှၤယိပှၤတီလီၤ, တၢ်ကစီၣ်ဒ်နီၤ ပှၤဖိသၣ်တၢ်လိာ်ကွဲကလီလီၤမး, မ့ၢ်ဝဲကၠီမူစးထီၣ်လၢ နတိလၢဘီကီးခါန့ၣ် တဲအလဲၤအိၣ်ဆိနၤဂီၢ်, တၢ်ခံသၢန့ၣ် ပတဲဒီးဒုး, အဝဲဖီၣ်ဃုဆၢမ့ၢ်န့ၣ် ဖီၣ်ဃုဆၢဝဲ, ဖီၣ်ဃုဘူၣ်ဧါ, အကမ့ၢ်ယၤ, ယနာ်လိၣ်ဒိၣ်ဘၣ်, တၢ်မ့ၢ်တၢ်ဒုး ယမ့ၢ်ကနၣ်ဒုးလၢပှၤဒိလၢခါဒုးနီၤ, လၢမ့ၢ်ပယီၤဆ့ၣ်ခွါခွါ တၢ်မ့ၢ်ပိာ်ခွါတၢ်လၢညါလီၤ ယဆိကမိၣ်ဒုး အကလဲၤသးကဲန့ၣ်လီၤ, တမုၢ်တကိးသ့ၣ်ဧၢ, ပိာ်ခွါမ့ၢ်အမ့ၢ်လၢညါကဲကဲမး, တၢ်လီၢ်ခံန့ၣ်အိၣ်ကျီဘၣ်နီၤ, ဘၣ်ဆၣ်သနာ်က့န့ၣ် ဘၣ်ဘျီဒီးအကဒ်သိးဒ်လဲၣ်လိာ်သးပာ်လီၤ, အဝဲ နတဲ အဝဲလဲၤမ့ၢ်ဆိလၢနၤလီၤ, နအိၣ်ယဲၢ်တၢ်မၤမနုၤလဲၣ်ခါန့ၣ်, ယအိၣ်တၢ်မၤလၢ ဘၣ်ဘီ, လၢဘၣ်ဘီနီၤ, နလဲၤအိၣ်ဘၣ်ဘီန့ၣ် တၢ်လိၣ်န့ၣ် ဘၣ်ဘီဝိဝဲတၢ်ဒူၣ်န့ၣ် ယဖီၣ်လီၤလဲၣ်လဲၣ် တၢ်ဒူၣ်န့ၣ်လၢယၤ, နလဲၤအိၣ်တၢ်မၤလီၢ်တလိၤန့ၣ်လၢ လိၣ်အဂၤအိၣ်ဘၣ်, အိၣ်ကီးသၣ်လၢဂၤန့ၣ်, နတဲမ့ၢ်ယိၤမုၣ်ဒ်စ့, နီၢ်ဂၤဘၣ်, ပှၤညၣ်ဒိၣ်လဲၣ် နဆိကမိၣ်ပှၤညၣ်ကတၢၢ်ယဲဒီး နမၤလၢယ ပလၢ်နမတီၢ်ဒဲးဝဲလဲၣ်, နသ့ၣ်န့ၣ် တၢ်လၢပဒိၣ်အသိးန့ၣ် အဝဲဒၣ်တမုၢ်တကိးသ့ၣ်ဧၢ, ပသံပဒီဒုးကအိၣ်ဂၤဒီးနီၤ နမ့ၢ်သ့ၣ်န့ၣ် ယဒၣ်န့ၣ်လၢညါခါ အမၤဘၣ်ဒိယသးဖိတဖျၢၣ် ယနၢ်ဘူၣ်ကလီၤတဲာ်ဝဲ, အဝဲ တမုၢ်တကိးသ့ၣ်ဧၢ, တၢ်မ့ၢ်ဒုး အဝဲန့ၣ် ပှၤကညီတမုၣ်မ့ၢ်ဘၣ်နီၤ အကဲကီၤလၤမုၣ်, ကီၤလၤမုၣ်ဘၣ်ဆၣ်န့ၣ် နထံၣ် နကွၢ်ဒီး နဆိကမိၣ်လၢကီၤလၤနီတယဲၢ်ဘၣ်, အဝဲန့ၣ် အညၣ်ဖိန့ၣ် အဝါန့ၣ် ဝါ နတဲသ့လၢၤဘၣ်, အဝဲဒၣ် မုၢ်ကိးသ့ၣ်ဧၢ, ပှၤညၣ်ဝါပၢမ့ၢ်ကီၤလၤမုၣ်ဂၤန့ၣ်, အဝဲန့ၣ် ပှၤတဲဒၣ်မ့မ့ၢ်တကွံသၣ်သ့ၣ်ဒီး အီၣ်လၢဘ့ၣ်ပျီဝဲန့ၣ် သးဝံနီတယဲၢ်ဘၣ်သ့, မ့မ့ၢ်တကွံသၣ်မံန့ၣ် အီၣ်လၢဘ့ၣ်ပျီလီၤဝဲန့ၣ်, ပှၤနၤသ့ၣ်န့ၣ် အပာ်ဒီလၢယၤန့ၣ်တလါအံၤ, ပာ်ဒီလၢယၤန့ၣ်တလါန့ၣ် အပာ်ဒီလၢယၤန့ၣ်တလါန့ၣ် ဆိကမိၣ်ယတဲဘၣ်နၤ, အဝဲဒၣ်ဘၣ်ဖဲအဆၢကတီၢ်ဖဲန့ၣ်ခါန့ၣ် လၢညါတိၢ်ခၣ်သဲး အဝဲဒၣ်စိၤကျိၤ, တၢ်လၢညါ ယနီၢ်ပျိဖိထီၣ်တမ့ၢ်ဝဲသ့ၣ်ညါထီၣ်မုၣ်ခိၣ်မုၣ်ကနီၤ သ့ၣ်ညါပာ်ဒံးပာ်ဒီခါန့ၣ်ဒီး ယအီမီၤဆူၣ်ယဲ ပှၤညီယၤလၢညါ ယအီမီၤဆူၣ်မး တုၤခါလဲၣ်အီမီၤဆူၣ်. နအီမီၤအဲၣ်ဘၣ်ကနၤ. ယအီမီၤအဲၣ်ဝဲ အဝဲအဆါတၢ်ဒီး အဆါဒီး အဆါကိၣ်ဖိနီၢ်ဖိမီၤထူမတၤဖိန့ၣ်ဒီး ယလဲၤပှ့ၤအီမီၤအခါန့ၣ် မီၤထူတဒၢမး 10 ယဲၢ်ဘးလဲၣ် ကိးဝဲဒၣ် ကျီထံၣ်စးအံၤဖိဒူၣ်န့ၣ် ဒၣ်ဒူၣ်န့ၣ် တဒၢမး 10 ယဲၢ်ဘးဒီး ယလဲၤပှ့ၤအီ အဝဲကွၢ်တၢ်ယၤပာ်မ့ၢ်တထံၣ်အမိၢ် ဟ့ၣ်ခီလီၤယၤဒီဒၢဒီဒၢန့ၣ် ခဲကိးသူၣ်ယၤခဲမဟါလဲၤကွၢ်တၢ်မူနီၢ်တၢ်အခါန့ၣ် လၢညါပာ်ကွၢ်တၢ်မူတၢ်ပာ်လၢၢ်တဂၤယဲၢ်ဘးမ့ၢ်မး ယတဲမ့ၢ်ယစ့တအိၣ်ဘၣ် ယတဲအီၤယဒၣ်န့ၣ် တဲဒၣ်ယကထုးန့ၢ်ဂီၢ်မးတဲ လဲၤဝဲလီၤကွၢ် လဲၤဝဲလီၤကွၢ်တၢ်မူ အဝဲမုၢ်ဟါလီၤ လဲၤဝဲကွၢ်မနုၤမုၢ်ဟါလီၤ အဝဲဟဲကိးယၤန့ၣ် တၢ်ယအိၣ်ဒၣ်ဘၣ်လၢသုးခိၣ် ယလဲၤအိၣ်ဒၣ်သုးခိၣ်ဒဲးမး ယလဲၤအိၣ်တၢ်ဆါဟံၣ်တၢ်ဒီးန့ၣ် ဘၣ်လၢယလဲၤဖှဲးယဖံဘၣ်လၢ ဘျီ လဲၤအိၣ်လီၤ အဝဲလဲၤကိးယၤဝဲ နဲနခီနလဲၤ ဒီးတၢ်ပာ်လဲၤကိးဝဲဒုးတၢ် ပကဘၣ်လဲၤထိဝဲယၤ မ့မ့ၢ်တၢ်မ့ၢ် အဝဲဒၣ် ပတၢ်အဲၣ်ဘၣ်လိာ်သးကဲမးနီၤ နသ့ၣ်န့ၣ်တၢ်အဲၣ် နသ့ၣ်တၢ်ဂၤန့ၣ်ဒီး အခိၣ်သူတမ့ၢ်လၢၤဘၣ်မး အအိၣ် မ့ၢ်ယၤန့ၣ် နလဲၤဒီး နလဲၤဆဲးတိၢ်ပှၤတၢ်သုတထံၣ်ဂၤန့ၣ် ယၤန့ၣ် ယၤန့ၣ် မ့မ့ၢ်တၢ်မံၤန့ၣ် ပာ်တဲဝဲဒၣ်တၢ်အုးယဲမး အမလဲယဲ အမလဲဒိၣ်ယဲ နသ့ၣ်လဲၤဝဲ အတဲယၤ အကွဲးလၢခွါလီၤခွါတဲ ပလဲၤကွၢ်တၢ်မူယဲ တဲစ့တအိၣ်ဘၣ် ယတဲခွါမုၣ်လဲၤ လိၣ်ဘၣ်ယကလီၤနဂီၢ်တဲဒၣ် နမ့ၢ်လီၤလၢယဂီၢ်ဒုးယကလဲၤမး ယလဲၤဝါလီၤ အဝဲပီၣ်လီၤခံလဲၤဝါလီၤ ကဲအိၣ်လၢတၢ်လီၢ်ခံပၤန့ၣ် အိၣ်တၢ်မဲာ်ညါ တၢ်မဲာ်ညါဒိၣ်ပှၤမိၢ် တၢ်မူလၢတၢ်အမဲာ်သၣ်အ့ၣ်မးနီၤ ပှၤအိၣ်မဲာ်ဘူးဒီးထံၣ်တၢ်လဲၤယဲမး ဖျါကွၢ်ဖျါက့ၤယဲ ပဝဲဒၣ်အိၣ်လၢန့ၣ်က့ၤတၢ်လီၢ်ခံပၤဒီး ပှၤတၢ်လီၢ်ခံပၤဒီး ပှၤအိၣ်ကၢ်ဂီၤဂၤ က့နီၤအိၣ်ယၤခံဂၤန့ၣ် အပှ့ၤအီၣ်ဂ့ၤယဲလၢ အဝဲဒၣ်ဘျုးဆၢကိးညါနီၤ ကိးညါပှ့ၤဘျုးဆၢပှၢ်ပှ့ၤလၢဖီချံ ပှ့ၤအီၣ်ဂ့ၤယဲန့ၣ် နသ့ၣ်မုၢ်ယဲမး လဲၤကွၢ်တၢ်မူဒီးဒၣ် မ့မ့ၢ်တၢ်မံၤ နီၢ်နာ်က့ပှၤဖီချံဒီး ယကွၢ်တၢ်ကူၣ်ထီၣ်ဘျုးမံၤအီၤဂၤန့ၣ် ဒီး ပှၤညီဒ်သိးပှၤဒုးမ့ၢ်တဲတဲဒုးဒၣ် ပိာ်ခွါဆိကမိၣ်ထဲယၤတဂၤ မ့ၢ်ဝဲကိးဂၤဒဲးလဲၣ် တၢ်ကူၣ်ဒုးကဘၣ်ထီၣ်ကယဲၢ်လၢဃၢၤဒီးနၤပၢ်လီၤ တၢ်ကူၣ်ထီၣ်ယၤန့ၣ် ပှၤမ့ၢ်ဘူးလီၤလၢနၤဒုး အမ့ၢ်နကပှဲၤကလီၤတၢ်လၢလဲၣ်ယဲလီၤ ပိာ်ခွါန့ၣ် အဝဲန့ၣ်မ့ၢ်လၢပတဲနၤသးမ့ၢ်ဘၣ်နီၤ ယဆိကမိၣ်ကၠီမး ယမ့မ့ၢ်ဒၣ်ထဲယၤတကးယဲဘၣ် ဝံၤဘျီ ကွၢ်တၢ်မူဒၣ် ယလဲၤအိၣ်တၢ်ဒီလါညါ လဲၤကွၢ်ဃာ်တၢ်မူခံဂၤ လီၢ်ခံကတၢၢ်တုၤလၢယဘျါဘျီယဟးက့ၤ ဟးက့ၤဒီးလီၤ ယလဲၤမၤတၢ်သီရဲၣ်ထၣ်လၢညါ ယလဲၤလီၤမၤတၢ်လၢသီရဲၣ်ထၣ်ဒီး အခါဖဲန့ၣ်အခါန့ၣ် တနံၤမး 10 ယဲၢ်ဘးလဲၣ် ပှၤဟ့ၣ်ဝဲ ဘၣ်လဲၤထိးကိးဒၣ်ကိးပၤဒိၣ်န့ၣ် ထိးဘျ့ဒၣ်န့ၣ် တနံၤ 10 ယဲၢ်ဘးန့ၣ် 10 ယဲၢ်ဘးလၢဝဲလဲၤပိာ် တမ့ၢ်ပာ်ဂၤယဲၢ်ဘၣ်ဒၣ် ယဝဲၢ်ယကစၢ် လဲၤပိာ်ခံ 2 လါ အခိၣ်တိတလါယဟးက့ၤထီၣ်တဝီ ယဟးက့ၤထီၣ်ဘျီ အဝဲ ယလဲၤဟးလၢအအိၣ်ဘျီဒံး ယလဲၤဟးလၢအအိၣ်န့ၣ် တၢ်မ့ၢ်ဒၣ်ပလဲၤဟးကၠိလီၤယါန့ၣ်မး မိၣ်သးထံၣ်ယီၤမ့ၢ်န့ၣ် တၢ်မ့ၢ်အကိးထီၣ်ဝဲလၢဒၢးဘှံးယဲဘၣ် တဲတဲဝဲန့ၣ် ပှၤညီအတူၢ်ဒ်သိးပှၤဒီး အမိၢ်ပၢ်တဘၣ်သးဘၣ်မးနီၤ မ့ၢ်တဲလၢပတဲဆါဒီပုၢ်ဒီဝဲၢ်ကီးလးသ့ၣ်တမ့ၢ်ဘၣ်နီၤ အဝဲ ခါဝဲန့ၣ်အမိၢ်ပၢ်တဘၣ်သးဝဲဒီးဝံၤဘျီ ယဟးက့ၤ ယဟးက့ၤ ယလဲၤမၤဂၤတၢ်မး ယဟးက့ၤထီၣ်လၢခံဘျီအဝၤအိၣ် အဝၤအိၣ်ဘျီ အဝဲမၢလီၤတခွါမုၣ်တဲဒၣ် မ့ၢ်ထံၣ်ပာ်ဂၤန့ၣ် တဲဒၣ် တဲကျၢၤဝဲန့ၣ် တဲမ့ၢ်ဟးယအိၣ်ဘျီယဲ တၢ်အဝၤအိၣ်လံဒုး ယလဲၤဒုးယလဲၤမး တၢ်မ့ၢ်ယလဲၤနၤ ယတပှ့ၤဒၣ်ဖဲယလဲၤ ခါတဲဒၣ် ဖဲန့ၣ်ယတကိးဒၢးအိၣ်ယမး ယလဲၤခါတဲအဝဲဒၣ် အဖါတဲအဆဲမဲညါန့ၣ်ဒီး ယလဲၤဖါတဲအဆဲမဲညါဘျီဝဲ အဝဲ ယလဲၤဖါတဲ ယဟးက့ၤ ယဟးက့ၤတုၤ ယထံၣ်တၢ်တခွါမုၣ်န့ၣ် အခါန့ၣ် ပအိၣ်လၢကိးဒၣ်လၢပီၤဟၢ ဟဲလီၤမၤတၢ်လၢပီၤဟၢန့ၣ်ဒီး အဝဲဒၣ် အတကိးမုၣ် အတခွါမုၣ် ကိးမုၣ် အတခွါမုၣ်ထံၣ်ယၤတဲဝဲ အတဲယၤ အဲၣ်စီလ့ တဲဒၣ်ပှၤမၢလီၤန့ၣ် လဲၤဟးလၢအိၣ်ယဲတဲဝဲ အဒီးဒၣ်ယတဲလဲၤမုၢ်လၢတၢ်ပာ်ဝၤအိၣ်လၢ အအိၣ်သ့ၣ်ဂ့ၤတဲမ့ၢ်န့ၣ် လဲၤဟးလၢဘျီဒီးတဲဒၣ် လဲၤဟးလိာ်ကွဲမ့ၢ်သးထံၣ်နၤဒံးတဲဝဲ အိၣ်ဒီး ယဟးက့ၤအိၣ်ဒၣ်န့ၣ်တနွံ ယဆိကမိၣ်အဲၣ်လဲၤဟးဒီးဝဲဘျီ ယအိၣ်ယဟိထီၣ်ယလဲၤ ယဒိးထီၣ်ချံလီၤ လဲၤလီၤတုၤဝဲ အဝဲဒၣ် လီၤဟါန့ၣ် လဲၤဟးလၢခီၣ်န့ၣ်မး တၢ် လၢညါ မၤသ့ၣ်မၤကါလဲၤဝဲလီၤတအိၣ်အါ ဝဲ ယလဲၤလၢ ဖါပျဲၢ်မုၣ်ထံၣ်ယၤဒ်ကစၢ်ဧၢ ပှၤဟီၣ်ဝဲ ပှၤဟီၣ်က့ၤဝဲန့ၣ် ဟီၣ်လဲၤလိၤဒီး ပှၤမၢအဝၤတဂၤဒုးဘၣ်ဒီး ယမ့ၢ်ကဲအီၤဒုးဘၣ်ဒီး ယမၤတဝံၣ်ယဝဲမး အမိၢ်လီၤကီန့ၢ်ဝဲအဝၤတဂၤန့ၣ် နကွၢ်ဝဲသုးခိၣ်ဆၢလၢအဝဲဒၣ်ဃုာ်ကျါပူၤန့ၣ်ဒီး အိၣ်ဝဲသူဖှံလၢ တၢ်မ့ၢ်တၢ်ဒုး မ့ၢ်တၢ်ဒုး အကျိၣ်အိၣ်စ့အိၣ်ယဂၤသၢနီၤ ပမ့ၢ်တဲလၢအတၢ်အိၣ်တၢ်ယံၤဒီး ပတၢ်အိၣ်ကိးဂၤဒဲးလဲၣ်မ့ၢ်ဧါ, မ့ၢ်ဒီးအကျိ လၢခါမး, ဘၣ်လဲၣ်, လၢခါမး, ဖဲလဲၣ်, နမ့ၢ်သ့ၣ်ညါ နမ့ၢ်ထံၣ်အီၤကသ့ၣ်ညါအီၤဒံးယါ, ပှၤခါဘျီမ့ၢ်ထံၣ်မးကွၢ်နီၣ်ကဘၣ်ဒံးအတၢ်န့ၣ် လၢပနီၢ်ကျိဖိထီၣ်ဂၤလံန့ၣ်, မ့ၢ်ထံၣ်ညါသ့ၣ်ဘၣ်ဒီးကွၢ်နီၣ်တဘၣ်လၢၤဘၣ်, နသ့ၣ်န့ၣ်လၢညါ, အဝဲဒၣ် လၢယအဲၣ်ဘၣ်ဆိကတၢၢ်န့ၣ် အအိၣ်လၢကၢၢ်ဂီၤမးပှၤ, အဝဲန့ၣ်အမၤယသးဒုးဘၣ်ဒိတကံလိာ်သးပှၢ် နတကံလိာ်သးပှၢ်န့ၣ် အတတုၤလၢကီၤလၤမုၣ်ဖိဂၤဘၣ်, ပှၤမ့ၢ်ကီၤလၤမုၣ်ဖိဂၤဒုး ပှၤမၤဘၣ်ဒိပသ့ၣ်ယသးထံၣ်ဒုး ဘိၣ်ကလီၤတဲာ်ဝံၤဝဲဒၣ်နၤပှၤ ယဘံၣ်လီၤမဲာ်န့ၣ် အိၣ်ယမဲာ်ဘ့ၣ်လးန့ၣ် ပှၤအ့ၣ် တလဲၤတက့ၤနီၢ်ပူၤလီၤ မဲာ်ကၠီထီၣ်မဲာ်န့ၣ်ကလီၤမး အိၣ်မဲာ်ဘ့ၣ်လးန့ၣ် ဘံၣ်တ့ၢ်အမဲာ်န့ၣ် ပှၤမဲာ်ချံဆီၣ်ဃဲလဲၣ်ကၠီ တၢ်န့ၣ်တၢ်တခီလၢၤဘၣ် တၢ်လၢတၢ်အဲၣ်နီၤ နဲဒၣ်တမီၢ်န့ၣ်အိၣ်တဘျီယၤ, မ့ၢ်ဝဲလဲၣ်, အိၣ်ဘၣ်ယၤ, မ့ၢ်ယၤနၤ, ယဆိကမိၣ်ဒုး, ယဆိကမိၣ်ဒုး အဝဲဒၣ်အကဘၣ်အိၣ်နီၢ်နီၢ်မးနီၤ, အိၣ်ဝဲလဲၣ် အိၣ်လီၤတဲမဲာ်လိၤ, တအိၣ်ဘၣ်တဲနၤ, မ့ၢ်တအိၣ်ဘၣ်ဆၣ်ယဲဒၣ်ယအိၣ်မးလၢယခါန့ၣ် နသ့ၣ်ဒ်လၢညါဒုးပှၤ, မ့မ့ၢ်လၢခံဒုးတဘျုးလၢအဂၤမး တၢ်မ့ၢ်အသးဘၣ်ဒိဒုးတအိၣ်လၢၤဘၣ်, ဒ်သိးလၢပှၤတဲဝဲဒၣ်, မ့မ့ၢ်တၢ်မ့ၢ်ဒ်သိးလၢမဲာ်ဆွံဒီး အီၣ်လဲၤအီၣ်လဲၤယၤန့ၣ်မ့ၢ်န့ၣ်, အသးဘၣ်အခိၣ်တိ, ဒ်သိးပှၤကညီတဂၤဂၤန့ၣ် အဲၣ်ဘၣ်ခိၣ်တိဒ်သိး အဲၣ်လၢသူၣ်လၢသးမ့ၢ်, ခီဖျိတၢ်အဲၣ်တအိၣ်နီတဘျီဒံးဘၣ်, အဝဲဒၣ်ယတဲမနၤ အဲၣ်ဘၣ်ခိၣ်တိဂၤန့ၣ် ပှၤတခီလီၤယဝဲန့ၣ်, တၢ်မ့ၢ်တၢ်ဒုး, မ့မ့ၢ်တၢ်မ့ၢ် အကလဲၤဃုက့ၤဃုဝဲဒ်သိးလၢ, တဲအဝဲဒၣ်, ကီၤလၤမုၣ် ဖိဂၤဘၣ်, သးတအဲၣ်တံၤ သးတံၤတံၤမးတံၤညါလၢတဒ်သိးလၢကီၤလၤမုၣ် မ့ၢ်ကီၤလၤမုၣ်ဒီးသးတံၤဒိယဲ, မ့မ့ၢ်တၢ်မ့ၢ်သ့ၣ်ပှၤကညီ, ပှၤမုၣ်ဖိန့ၣ် မ့ၢ်တုၤလၢနမ့ၢ်ပာ်ထီၣ်နထံကဲဘျီ နသးဖိတဖျၢၣ်န့ၣ်, အိၣ်ဖှိၣ်ဖဲအအိၣ်န့ၣ်ပရူလီၤ, မ့ၢ်ဧါ, နသးဖိတဖျၢၣ်တအိၣ်ကစၢ်လိၤလၢၤဘၣ်, တအိၣ်ကစၢ်လိၤဘၣ်သံဝဲ, သးတၢ်အဲၣ်ဖျၢၣ်န့ၣ် လဲၤအိၣ်ဖှိၣ်လၢအအိၣ်လၢကၠီတဲနၤ ပကစၢ်အိၣ်နီၢ်ကဲလီၤဘၣ်န့ၣ် တမီၢ်န့ၣ်ညါ, အဝဲတဲထီၣ်တၢ်မ့ၢ်တဘၣ်န့ၣ် သးဖိဖျၢၣ်လီၤဂာ်ထံၣ်အိၣ်တုၤလၢအဝဲဒၣ်ခီၣ်ညါခိၣ်ဝဲ, သးလၢအဘၣ်တ့ၢ်တ့ၢ်အကယီၤဘၣ်က့ၤဝဲန့ၣ် ပိာ်ဖးပဒါအံၤဒ်, အဝဲန့ၣ်သံဆိၣ်ထီၣ်ဝဲ, နသ့ၣ်ဒီပုၢ်ဝဲၢ်နီၤ, ပက တဲလိာ်ခိၣ်လိာ်ကွဲဒၣ်ဒိၣ်ဒိၣ်ဆံးဆံးယါနီၤ, အဝဲဒၣ် ပတၢ်အိၣ်တၢ်ဆိး ကစၢၢ်ခိၣ်လၢကျါဃီ နကလဲၤခါခါန့ၣ် ခီဒီးလဲၤဘျီခီဒီးပကလဲၤဒီး အဝဲဒၣ် ဒီးတၢ်ကိးထီၣ်ယၤဒုးတၢ်မၤအိၣ်န့ၣ် ပမၤပ့ၢ်တဒိၣ်ဘၣ်ဒီပုၢ်ဝဲၢ်နီၤ, ကဲဒၣ်တၢ်ကိၢ်ဆါထီၣ်ယဲဒၣ် ပဘၣ်လဲၤတၢ်ကိၢ်တၢ်လဲၤကျါဒီး ပမၤတပ့ၢ်ဘၣ် ဘၣ်ဆၣ်သနာ်က့န့ၣ် အဝဲဒၣ် ပအိၣ်ယၤဒီးပဟးဒိးလၢထိၣ်နီၤ, နသ့ၣ်န့ၣ်ကဒုးကွၢ်ဒီပုၢ်ဝဲၢ်လၢခဲကိာ်တဝီဒီးနီၤ ဒီပုၢ်ဒီဝဲၢ်နီၤ, ဟဲဒိးထိၣ်သညါဒုး ထိၣ်ဒုး အလီၤတအဲၣ်ဂ့ၤဘၣ်နၤ, အလီၤတဂ့ၤ အလီၤဂ့ၤဘၣ်ဆၣ်ဒုး ပန့ၢ်ဒံးပှဲၤဒံးခံဂၤအံၤ, အဝဲဒၣ် တၢ်ပဟးကွၢ်ကးလၢပဟးခွဲးဟးခွီယဲ ပဟဲထံၣ်က့ၤဖဲလိၣ်ဒီး ပဒိးခံဂၤနီၤ, နသ့ၣ်မ့ၢ်ဒိးတုၤလၢ 6 နၣ်ရံၣ်ဝဲဘၣ်ဃးက့ၤ မ့ၢ်ကိးထူၣ်လၢကဟဲဘ့ၣ်ခံဘ့ၣ်ဒံး, နသ့ၣ်ပဒိးတကဲလၢၤဘၣ်, ပက လီၤဘဲမ့ၢ်ယဲ ပကက့ၤဂီၤနီၤ, တဟါညါဒုး မ့မ့ၢ်တၢ်မံၤဒုး ပန့ၢ်အီၤပှဲၤဒုးပှၤ တဂၤန့ၣ် တဂၤဒုးကန့ၢ် 10 ဘျဲၣ် 20 တၢ်လိၣ်ခဲလၢာ်ကယီဘၣ်ဒီးအိၣ် 40 ဘျဲၣ်အီၤနီၤ, အဝဲ ယမိၢ်စးထီၣ်လၢ တနံၣ်ညါအတီၢ်ပူၤန့ၣ် ဟးဒိးစဲးလိၤလိၤလံဧါ, နီၢ်လိၤဘၣ်, နီၢ်လိၤဒံးဘၣ်, မ့ၢ်ယါန့ၣ် တဟါညါဒုးနက့ၤဒုး အဝဲနမါဒုးမဲာ်ဖျါလဲၤဝါန့ၣ်, မဲာ်ဖျါလဲၤဝါ, အီၣ်ဝဲလဲၤဆၢဆၢဒီးမ့ၢ်ယါန့ၣ်, အီၣ်လဲၤဆၢဆၢ မဲာ်သၣ်လၢတံၢ်နာ်က့န့ၣ် ဝဲဒီးတၢ်နံၤတၢ်အံၤကအိၣ်စဲး, အဝဲန့ၣ်ဒုး မ့မ့ၢ်တၢ်မံၤဒုး အဝဲဒၣ် တၢ်ဟ့ၣ်တၢ်ဖးဒိၣ်လၢနီၢ်ကီၢ်ဒုး ကဘၣ်အိၣ်ထူဝဲလၢလိၣ်ယါညါနီၤ, တၢ်နံၤညါဒီးဘၣ်ခးထံၣ်မး, ဘၣ်ခးထံၣ်ယါ, အအံၤလိၣ်ဘၣ်, အီၣ်ဘၣ်ထိၣ်ညၣ်န့ၣ် ဘၣ်မၤမ့ၢ်န့ၣ် ဘၣ်တဲယၤသ့ၣ်ညါ, တၢ်လၢယလိၣ်န့ၣ် နဘၣ်ပျးလီၤ နဘၣ်အူလီၤအကွဲးတစဲးဖိနီၤ တဘၣ်တဲ, အဝဲန့ၣ်ကရံၣ်ထီၣ်ဒုး ပစံၣ်တဘၣ်ဝဲနၤ, ကဲဘၣ်ဆၣ်န့ၣ် ဒီပုၢ်ဝဲၢ်နီၤ, တၢ်လိၣ်န့ၣ် ပတဲန့ၣ် တဲကးဒီးပူၤစဲးပူၤစဲး, အဝဲဒၣ် လၢတဟါညါ လၢတနံၤညါမးနီၤ, တနံၤညါလၢတုၤလၢမုၢ်ဟါတဂၤညါဃီဒီး ပကပာ်တ့ၢ်က့ၤအဝဲဒၣ် video ဖဲအံၤလီၤနီၤ, ဘၣ်ဃးလၢ ဒီပုၢ်ဒီဝဲၢ်တမုၢ်တကိး လၢကွၢ်ပှၤသ့ၣ်တဖၣ်နီၤ, ဟ့ၣ်ဂံၢ်ဘါပှၤသ့ၣ်တဖၣ်နီၤ, မ်လၢကအိၣ်ဆူၣ်ချ့ဘၣ်ကိးဒံကိးဂၤဒဲးန့ၣ်တက့ၢ်နီၤ.